ပှၤဒိကနၣ်တၢ်ဖိခဲလၢာ်သ့ၣ်သုအိၣ်ဆူၣ်သုဝဲကိးဂၤဒဲး ကစီဒီအဝဲမ့ၢ်ကညီစှီၤထါအသးန့ၣ်လၢစှီၤကျိအယီၢ်ကျၢၤန့ၣ်လီၤ. ဒ်နွံလၢအပူၤကွံာ်ပရၤလီၤတ့ၢ်လံတၢ်ဖးသူမှဲကျိအထါစံးပာ်လၢအမ့ၢ်ဝဲသုးခိၣ်သဲးဖီတၢတဂၤတချုးအလီၤမၢ်ဒံးလၢသူမှဲကျိအနံၤဒံးဘၣ်ဒီး အဝဲစံးပာ်လီၤက့ၤကဒီးတၢ်လၢထါအပူၤလၢတၢ်ကမၤကဒီးသးလၢခံတဘျီအဂီၢ်န့ၣ် ထါအိၣ်ဝဲလွံၢ်မံၤ ဒီးလၢတၢ်ဖးက့ၤထါအခီပညီအဂီၢ်န့ၣ် နွံပူၤကွံာ်ထါသၢမံၤတမံၤပရၤလီၤအီၤဝံၤဝဲ သတးဒီးမ့မ့ၢ်လွံၢ်မံၤတမံၤတခီလၢတၢ်ဖးက့ၤထါအခီပညီအဂီၢ်န့ၣ် ပကပစီၤရၤလီၤအီၤဒ်အဖျါလၢလာ်အသိးအံၤန့ၣ်လီၤ. ထါလွံၢ်မံၤတမံၤတၢ မ့ၢ်ဘၣ်ဃိဒူရၤမတံ သီခါယီၤလီၤဒိၣ်မံၤ ဒ်အပူၤကွံာ်ထါအပူၤပူၤအိၣ်ဝဲဒၣ်အသိးဒီး ကီၢ်ပယီၤတၢ်စံၣ်စိၤတဲစိၤအိၣ်စ့ၢ်ကီးဝဲဒၣ်လၢဖဲခရံာ်နံၣ် 1110 နံၣ် ဒီးတုၤလၢ 1700 နံၣ် ဖဲတၢ်ဘၢၣ်စၢၤသ့ၣ်တဖၣ်အံၤန့ၣ် စိၤဖးဒိၣ်အိၣ်ဝဲဒၣ်သၢစိၤလၢအမ့ၢ်ဝဲဒၣ် စီၤလိၣ်စီၤပၤအစိၤ ပယီၤကိးဝဲဒၣ်လၢမ့ၢ်လီၢ်ခံ ဃိကစၢ်ဝၤကစၢ်အစိၤ ပယီၤကိးဝဲဒၣ်လၢဖယါလီၢ်ခံ ဒီးတမျၢ်ဒိၣ်အစိၤသ့ၣ်တဖၣ်အံၤန့ၣ်လီၤ. တၢ်ဆၢကတီၢ်အခါဖဲန့ၣ်သ့ၣ်တဖၣ် ကညီကလုာ်အံၤအိၣ်ပာ်စၢၤဝဲဒၣ်လၢသူမှဲခံပၢၢ်တုၤလၢသူမှဲထးလံန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် မ့ၢ်လၢကညီကလုာ်အလံာ်နံၣ်လံာ်လါအိၣ်ပာ်စၢၤဝဲဒၣ်လၢအဟဲလီၤတုၤလၢကီၢ်ပယီၤအပူၤအဆၢကတီၢ်အနံၣ်အါနီၣ်ဒံးခရံာ်အနံၣ် 739 နံၣ်အဃိန့ၣ်လီၤ. လီၤတုၤဖဲ 1700 ဒီး 1800 ဘျဲၣ်တၢ်ဘၢၣ်စၢၤအံၤန့ၣ် ကိလိၤနံၤအတၢ်ဒုးဟဲတုၤလီၤအိၣ်ဝဲဒၣ်ကီၢ်ပယီၤအဃိ ဃိကစၢ်ဝၤကစၢ်သ့ၣ်တဖၣ်န့ၣ် အစိၤကတၢၢ်ကွံာ်ဝဲ ဒီးအိၣ်တီၢ် ဃိအိၣ်တီၢ်က့ၤဝဲကုာ်ကုာ်ကျီကျီသကုၤဆှးဒါလၢကီၢ်ပယီၤအပူၤန့ၣ် လၢထါအပူၤပူၤပရၤလီၤအီၤဝံၤဝဲဒၣ်လံန့ၣ်လီၤ. ဃိကစၢ်လၢပျၢၤတဒူၣ် တုၤမ့ၢ်အဟဲတ့ထီၣ်ဃိလၢသူမှဲကျိအနံၤလၢ သူမှဲခံတခီဖဲရၤမတံဟီၣ်ကဝီၤန့ၣ်ဒီး သုးခိၣ်သဲးဖီဒီးအပှၤကလုာ်အိၣ်လၢသူမှဲခံပၢၢ်တုၤလၢသူမှဲထးဘၣ်နးဘၣ်ဖှီၣ်ဘၣ်ဃ့ၢ်မှံဟးဖျိးဒီးဘၣ်ဃ့ၢ်ထီၣ်ကွံာ်လၢသူမှဲကျိအနံၤ သူမှဲခံပၢၢ်တုၤလၢသူမှဲထးအသိး တုၤလီၤဖဲ 1990 နံၣ်ဒီး 1995 နံၣ် တၢ်ဘၢၣ်စၢၤအံၤန့ၣ် ဃိကစၢ်ပၢၢ်ထီၣ်ကဒီးဝဲလၢအသီတဂၤ ပှၤကညီအမံၤကိးဝဲဒၣ်လၢ မီၣ်ငဲၢ်ကဲသီခါ အဘှဲးကိးဝဲဒၣ်လၢ အူတူၢ်စနၣ် တ့ထီၣ်ကဒီးဝဲဒၣ်ဃိလၢသူမှဲထးတဖျၢၣ် ဒီးဖဲဃိအိၣ်ထီၣ်ကဒီးလၢသူမှဲထးတဖျၢၣ်လံန့ၣ်န့ၣ် တၢ်သးကဒါသ့ၣ်တဖၣ်ဟဲနုာ်လီၤဝဲဒၣ်လၢကညီကလုာ်သုးခိၣ်သုးဖိအပူၤတနီၤ ခီဖျိလၢပှၤပယီၤသုးခိၣ်အတၢ်ကူၣ်သရံး ဒီးထီဒါက့ၤသုးခိၣ်သဲးဖီအခီပညီ ထီဒါက့ၤသုးခိၣ်သုးဖိအခိၣ်အနၢ် ကညီအတၢ်ကရၢကရိစးထီၣ်ဖဲ 1995 နံၣ်န့ၣ် သုးခိၣ်သုးဖိ သုးခိၣ်သဲးဖီခံဂၤတဂၤလၢအမ့ၢ်ဝဲကညီကလုာ် ကညီဒီကလုာ်စၢဖှိၣ်ကရၢ သုးခိၣ်သုးဖိသ့ၣ်တဖၣ် ဘၣ်ဃ့ၢ်ထီၣ်ကွံာ်ကဒီးပစုပတ့ၤလၢသူမှဲကျိန့ၣ် သူမှဲခံပၢၢ်တုၤလၢသူမှဲထးန့ၣ်လီၤ. ထါအိၣ်ဝဲဒၣ်လၢ လၢပျၢၤမိၢ်ဖိတဒူၣ်ဃီ လီၤဖးယုၢ်ဟဲဝးကလီၤန့ၣ် ဘၣ်ဝဲဒၣ်န့ၣ်လီၤ. ဒီးဖဲန့ၣ်တဘျီဃီ သီခါအယီၤသ့ၣ်တဖၣ်ဟဲပၢၢ်ထီၣ်ဝဲ ဘၣ်တၢ်တီခိၣ်ရိၣ်မဲန့ၢ်အီၤလၢသီခါအူတူၢ်စနၣ် မီၣ်ငဲၢ်ကိးဝဲဒၣ်လၢသီခါခီတီၢ် ဒီး သီခါယီၤအတၢ်ကရၢကရိအံၤန့ၣ် ကိးန့ၢ်ဝဲအမံၤလၢ Democratic ကညီ ဗုဒ္ဓဘာသာ သီခါအသုးမုၢ်ဒိၣ်န့ၣ်လီၤ. သီခါယီၤစံးတၢ်န့ၣ် ပှၤပယီၤဖိကိးဝဲဒၣ်လၢ ဘုန်းကြီး အတုန့ၣ်လီၤ. ဒီးပှၤသ့ၣ်တဖၣ်အံၤ က့ၤဒိးပၢက့ၤအသးလၢ ပှၤပယီၤသုးခိၣ်အဃိန့ၣ် ကဲထီၣ်က့ၤပှၤပယီၤသုးခိၣ်အကုၢ်အပှၤအဃိ ပယီၤသုးပာ်လီၤန့ၢ်အီၤအကျဲခံဘိ လၢမ့ၢ်အဲၣ်ဒိးကဲသုးဒုးတၢ်သ့ ဒီးမ့ၢ်အဲၣ်ဒိးတ့ဃုာ်သ့သ့ၣ်တဖၣ်န့ၣ်လီၤ. ဒီးပှၤလၢအဃုထၢဝဲဒၣ်လၢတ့ဃုာ်န့ၣ် အိၣ်ဝဲအါဂၤစ့ၢ်ကီး, ဒီးန့ၢ်ဘၣ်တၢ်မၤစၢၤဆီၣ်ထွဲအီၤဒ်ပှၤသုးဖိလၢအဒုးတၢ်တဂၤအသိး လၢပယီၤသုးအပဒိၣ်န့ၣ်လီၤ. ဒီးတၢ်အံၤ လီၤဂာ်လီၤအသးဒ်သိးသိးလၢဃိၣ်ကစၢ်ဝၤကစၢ်လၢညါတဒူၣ်အတၢ်ဟူးတၢ်ဂဲၤန့ၣ်လီၤ. ဒ်ထါစံးပာ်အိၣ်ဝဲဒၣ်အသိး မ့ၢ်ဘၣ်ဃိၣ်ဒူရၤမတံ သီခါယီၤလီၤဒိၣ်အမံၤအသိး ထါအခီပညီ မုၢ်ကအိၣ်ဝဲတနံၤ ရၤမတံအဃိၣ်အိၣ်တ့ၢ်က့ၤတကုာ်အံၤန့ၣ် ကဘၣ်တၢ်တ့ဂ့ၤထီၣ်က့ၤအီၤတဆီဘၣ်တဆီ, ဒီးလၢခံသီခါအယီၤကဟဲပၢၢ်ထီၣ်ဝဲတဖု, ဒီးမ့ၢ်တုၤလၢရၤမတံအဃိၣ်အံၤ တၢ်တ့အီၤဝံၤလၢာ်ကတၢၢ်, ဂ့ၤလၢာ်ကတၢၢ် ဒီးဖျီၣ်က့ၤဝဲအသဒၢဃံဃံလၤလၤဝံၤဒီး ဘူၣ်ထီၣ်ဘါထီၣ်ဝဲဒိၣ်ဒိၣ်မုၢ်မုၢ်လံန့ၣ် သီခါယီၤသ့ၣ်တဖၣ်အံၤ အမံၤကဒိၣ်အသးကဒိၣ် ဒီးကလီၤအသး ကလီၤဒိၣ်အမံၤဖဲန့ၣ်လီၤ. ထါအကျိာ် လီၤဒိၣ်အမံၤစံး လီၤသးလီၤဒိၣ်အမံၤစံးတၢ်န့ၣ် မုၢ်ဆ့ၣ်မုၢ်ဂီၤအကျိာ် တဖျၢၣ်ဃီဒီးပယီၤအကျိာ်န့ၣ်မ့ၢ်ဝဲဒၣ် မၤကွၢ်အသး မၤကွၢ်အသးလၢအမ့ၢ် DKBA ဝံၣ်ထီၣ်အနီၣ်တယၢ် လၢရၤမတံအဃိၣ်ခီၣ်ထံးန့ၣ်လီၤ. ထါခံဖျၢၣ်တဖျၢၣ်, ဒူရၤမတံမ့ၢ်ဘၣ်ဝၤ သီခါယီၤလီၤဒိၣ်သးထါအခီပညီ, မုၢ်ကအိၣ်ဝဲတနံၤတုၤမ့ၢ်ရၤမတံအဃိအံၤ တၢ်ပာ်ဒိၣ်ပာ်ထီ, တၢ်ဘါထီၣ်အီၤဝးကီၢ်ခူကီၢ်ဝ့ၢ်ဒဲးလံန့ၣ်, သီခါအယီၤ DKBA တဖၣ်ကကွၢ်တခုခံဖဲန့ၣ်လီၤ. သၢ, ရၤမတံဃိၣ်မ့ၢ်ဘါထီၣ် မၤလီၤမၢ်သီခါအယီၤ ထါအခီပညီ, မုၢ်ကအိၣ်ဝဲတနံၤတုၤမ့ၢ်တၢ်မၤဂၢၢ်မၤကျၢၤမၤဂ့ၤထီၣ်က့ၤရၤမတံအဃိၣ်အတၢ်ဘူၣ်တၢ်ဘါ အတၢ်ဘူၣ်ထီၣ်ဘါထီၣ်အသုးအသ့ၣ်အလၤကပီၤသ့ၣ်တဖၣ်လံန့ၣ်ဒီး, တၢ်ကရၢကရိမ့ၢ်လၢအမ့ၢ်ဝဲဒၣ်ဃိၣ်ကစၢ်တၢ်ကရၢကရိသ့ၣ်တဖၣ်န့ၣ် မၤဂ့ၤထီၣ်ဝဲမ့ၢ်ဝံၤလံန့ၣ်ဒီး, သီခါအယီၤသ့ၣ်တဖၣ်အံၤ အဝဲသ့ၣ်ကမၤလီၤမၢ်ကွံာ်ဝဲဒၣ်, ဒီးမုၢ်ကအိၣ်ဝဲတနံၤ သီခါအယီၤသ့ၣ်တဖၣ်အံၤ ကလီၤမၢ်ကွံာ်ဝဲဒၣ်န့ၣ်လီၤ. လၢရၤမတံဃိၣ်အတၢ်စံၣ်စိၤတဲစိၤအလံာ်ပူၤကွဲးဝဲဒၣ်လၢဖဲ1111 နံၣ် အဘၢၣ်အဆၢကတီၢ်န့ၣ် ဃိၣ်အံၤန့ၣ် အဂီၤလီၤအိၣ်ပာ်စၢၤဝဲ, ဒီးဖဲ1961 နံၣ် တၢ်စးထီၣ်ဘှီဂ့ၤထီၣ်က့ၤအီၤဒီး ယူာ်သီန့ၢ်က့ၤဝဲအမံၤလၢ ရွှေမြင့်မိုရ်စေတီ, ဒီးဖဲ1996 နံၣ်န့ၣ် တ့ဒိၣ်ထီၣ်ဂ့ၤထီၣ်ဝဲဒီးလၢခံကတၢၢ်ဖဲ2003 နံၣ်န့ၣ် တ့ဒိၣ် တ့ဂ့ၤထီၣ်ဝဲလၢာ်ခၢၣ် ဖျီၣ်ဝဲအသဒၢဃံဃံလၤလၤဒီး သီခါယီၤလီၤအသးအစိၤဟဲတုၤဝဲဒၣ်ဖဲန့ၣ်လီၤ. ဒီးဖဲ2010 နံၣ် လါ September အပူၤ ဃိၣ်ကစၢ်သ့ၣ်တဖၣ်ထုးလီၤကွံာ်သီခါယီၤအနီၣ် 100 လၢရၤမတံဃိၣ်အခီၣ်ထံး, ဒီးစးထီၣ်မၤလီၤမၢ်ကွံာ်သီခါအယီၤသ့ၣ်တဖၣ်အံၤ တဆီဘၣ်တဆီန့ၣ်လီၤ. ကညီကလုာ်အတၢ်ကတိၤဒိအိၣ်ဝဲဒၣ်လၢ ကစၢၢ်ထီနခါပာ် ထါနခါတပာ်ဘၣ်, ပှၤလၢအသ့ၣ်ညါခူၣ်ဒီးအီၤ, ပှၤလၢအတသ့ၣ်ညါခါကပာ်န့ၣ်လီၤ. ဆူတၢ်ကွဲမုာ် ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, သ့ၣ်ခိၣ်သဲးဖီစံးပာ်လီၤက့ၤတၢ်လၢ အဖိအလံၤဝံၤဒီး အဖိအလံၤသံကွၢ်အီၤ, အလီၢ်ခံဃိၣ်အမဲာ်ညါယိၤ, ပကဟးထီၣ်ဘၣ်ကလဲၣ်ဒီး ပကလဲၤအိၣ်ဘၣ်ဖဲလဲၣ်. တၢ်ဖးတၢ်စံးပာ်ဒီးတၢ်ကိးမံၤဒဲးအခီပညီ နွံလၢကဟဲပကပစီၤရၤလီၤအီၤ ဒ်တၢ်ဆၢကတီၢ်ဟ့ၣ်ပှၤအသိးန့ၣ်လီၤ. ဝံသးစူၤအိၣ်ခိးကနၣ်သကိးသုဝဲတက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်အမုာ်ထီဘိတက့ၢ်.